ကဲ ယွၤအတၢ်အဲၣ်အံၤတခါအံၤန့ၣ် ပနၢ်ပၢၢ်အီၤဒ်လဲၣ်နီၤ. ပမ့ၢ်ထုးထီၣ်တၢ်သံကွၢ်န့ၣ် ဘၣ်မနုၤအဃိကစၢ်ယ့ၣ်ၡူးခရံာ် ဘၣ်အိၣ်ဖျဲၣ်ထီၣ်လဲၣ်. ပှၤဘၣ်မၤ Christmas လဲၣ်, ခရံာ်အိၣ်ဖျဲၣ်လဲၣ်. တၢ်ဂ့ၢ်န့ၣ် ပှၤမ့ၢ် ပကဲပှၤခရံာ်ဖိတဂၤ ပှၤမ့ၢ်သံကွၢ်ပှၤ ပစံးဆၢကဘၣ် ဘၣ်သ့ၣ် ယွၤအတၢ်အဲၣ်ဧါ မနုၤဧါ. အဝဲတနံၤညါဒ်ပကမၤလိအါထီၣ် ပကမၤလိအါထီၣ် တၢ်ဂ့ၢ်တခါတကဲး. အဃိန့ၣ် လံာ်စီဆှံဆၢတၢတဆၢန့ၣ် လီၣ်ဖျါ 24 ဆၢဖိ 6, ဒီးယကထံၣ်ကလူးအဂၤတဂၤ ယူၤလၢတဖီဖီ အိၣ်ဒီးတၢ်သးခုကစီၣ်အထူအယိာ် ဒ်သိးပှၤကစံၣ်တဲၤတဲလီၤ ပှၤအိၣ်လၢဟီၣ်ခိၣ်ချၢ ဒီးကယဲၢ်ပှၤကလုာ် ပှၤဒူၣ် ပှၤကတိၤတၢ်အကျိၤ ဒီးပှၤဂီၢ်မုၢ်ခဲလၢာ်. အဃိန့ၣ် ယွၤအတၢ်အဲၣ်တခါအံၤန့ၣ်ဒုးဒီး ပှၤဟီၣ်ခိၣ် ပှၤကိးဂၤဒဲးန့ၣ် ကဘၣ်နၢ်ဟူနၤ. ယွၤအတၢ်အဲၣ်တခါအံၤန့ၣ် အမ့ၢ်ခရံာ်အိၣ်ဖျဲၣ်အံၤန့ၣ် လၢမ့ၢ်တဲတၢ်ကတိၤအဂၤဒီး တၢ်သးခုကစီၣ်အထူအယိာ်အံၤန့ၣ် မ့ၢ်ဝဲဒၣ်ယွၤအတၢ်အဲၣ် ကစၢ်ယ့ၣ်ၡူးခရံာ်အဂ့ၢ်အံၤလီၤမး. အဃိန့ၣ် ပှၤကနၢ်ပၢၢ်အဂီၢ်န့ၣ် ပှၤကနၢ်ပၢၢ်အဂီၢ်အံၤ ပှၤကြၢးနၢ်ဟူ တၢ်တခါအံၤမ့ၢ်ဝၤဟီၣ်ခိၣ်မးကစၢ်ခရံာ်ကဟဲ. အဃိန့ၣ်ဒီး တၢ်သးခုကစီၣ်တခါအံၤဒုး ပှၤကဘၣ်နၢ်ဟူ, ကဘၣ်ဝၤဟီၣ်ခိၣ်, မ့ၢ်တဝၤဘၣ်ဒီး ကစၢ်ခရံာ်တဟဲဘၣ်. အဃိန့ၣ် တၢ်ပနီၣ်ဒုးတခါတခါတခါ, တၢ်ပနီၣ်တခါအံၤ တၢ်သးခုကစီၣ်မ့ၢ်ဝၤဟီၣ်ခိၣ်, အရ့ဒိၣ်န့ၣ် တၢ်သးခုကစီၣ်အထူအယိာ်မ့ၢ်ဝၤဟီၣ်ခိၣ်ဒုးဒီး ကစၢ်ခရံာ်ကဟဲလီၤ. အဃိန့ၣ် ပကဲပှၤခရံာ်ဖိသ့ၣ်တဖၣ်အံၤန့ၣ် ကယဲၢ်ပှၤလၢအအိၣ်လၢ ပှၤအိၣ်ဝဲလၢဟီၣ်ခိၣ်ချၢ, လၢအမံၤတအိၣ်ကွဲးအသးလၢသိဖိ လၢအဒိးသံအသးဟီၣ်ခိၣ်အခီၣ်ထံးန့ၣ်, အလံာ်မူပူၤတဖၣ်န့ၣ် မူထီၣ်ဘါထီၣ်အီၤခဲလၢာ်လီၤ. ပဝဲကိးဂၤဒဲး ပတအဲၣ်ဒိးဘါထီၣ်, ပတအဲၣ်ဒိးဘါထီၣ် တၢ်ဒူတၢ်ဃိၤဘၣ်, မ့ၢ်ဧါ. တၢ်ဒူတၢ်ဃိၤ မတၤဂၤမ့ၢ်တအဲၣ်ဒိးဘါထီၣ်ဘၣ်. ပကိးဂၤဒဲးန့ၣ် ပအဲၣ်ဒိး ပမံၤအိၣ်လၢလံာ်မူအပူၤလီၤ. အဃိန့ၣ် ကၢ်သိးဒီး ပမံၤကအိၣ်လၢလံာ်မူပူၤအဂီၢ် ဒ်သိးပဟးဆှဲးဝဲဒၣ်တၢ်ဘါထီၣ်တၢ်ဒူ, ပသုတဘါထီၣ်ဘၣ်တၢ်ဒူတၢ်ဃိၤတဂ့ၤအဂီၢ်န့ၣ် ပကဘၣ်မၤယဲလီၤ. အဃိန့ၣ် ပဘၣ်သ့ၣ်ညါဆိ, ပကဘၣ်သ့ၣ်ညါဆိတၢ်တခါယွၤအတၢ်အဲၣ်. အဃိန့ၣ် ယွၤအတၢ်အဲၣ်န့ၣ် လီၣ်ဖျါထီၣ်ဝဲတခါတခါမး. တၢတခါန့ၣ်ဒုး တဲဝဲဒၣ် ဒ်သိးယကအိၣ်ကဆိးလၢအကျါဒီး မ်အမၤတၢ်လီၢ်စီဆှံလၢယဂီၢ်တက့ၢ်. အဝဲအံၤန့ၣ်မ့ၢ်ဒၣ်ယွၤအတၢ်အဲၣ် အတၢ်တိာ်ကျဲ ကျဲတဘိ. အဃိန့ၣ် တနံၤညါဒုး တမ့ၢ်ပကမၤလိဒဲစီဆှံအဂ့ၢ်ဘၣ်. ပမ့ၢ်ထံၣ်ဒဲစီဆှံန့ၣ် အခီပညီန့ၣ် အခီပညီန့ၣ် အဝဲအံၤန့ၣ်မ့ၢ်ယွၤအတၢ်အဲၣ်လီၤ. ဒီးမ့ၢ်ဒၣ်ယွၤတၢ်အုၣ်ကီၢ်က့ၤအကျဲလီၤ. ဒီးမ့ၢ်ဝဲဒၣ်ယွၤ တၢ်မူထူယိာ်အကျဲလီၤ. အဃိန့ၣ် အဝဲအံၤန့ၣ်မ့ၢ်ယွၤအတၢ်အဲၣ်. ကဲ တၢ်အဲၣ်တခါအံၤန့ၣ် စးထီၣ်သးအခါဖဲလဲၣ်. တၢ်အဲၣ်တခါအံၤန့ၣ် စးထီၣ်သးအခါဖဲလဲၣ်. လၢ 1 မိၤၡ့န့ၣ်လံ. 1 မိၤၡ့ခိၣ် 3 ဆၢဖိ 21, ကစၢ်ယွၤမၤစ့တၢ်ဖံး လၢစီၤအၤဒၣ်အဂီၢ်, ဒီးလၢအမါအဂီၢ် ဒီးဒုးကူဒုးသိးအီၤ. စီၤအၤဒၣ်နီၣ်အုၣ်န့ၣ် မၤကမၣ်တၢ်ဝံၤ လုၢ်သ့ၣ်ခါပတာ်ကစၢ်ယွၤအကလုၢ်ကထါဝံၤန့ၣ် ကကးထီၣ်ဆ့ကၤမနုၤလဲၣ်, ဆ့ကၤတၢ်ဘ့ၣ်ဧါ, ဆ့ကၤတၢ်သ့ၣ်လၣ်ဝၣ်လၣ်, အတဘၢဘၣ်. တၢ်လၢအမၤဘၢအသုတၢ်ဘ့ၣ်ဆ့န့ၣ်မ့ၢ်ဝဲဒၣ် သိအဘ့ၣ်. ပမ့ၢ်တဲလၢအသိန့ၣ် ဒိလီၤဝဲမတၤတဂၤလီၤ. ဒိလီၤဝဲဒၣ်ယွၤအတၢ်အဲၣ်န့ၣ်, ယွၤအတၢ်အဲၣ်, ယွၤအတၢ်ခုကယာ်က့ၤကဒါက့ၤလၢတၢ်လီၢ်စီဆှံန့ၣ်လီၤ. အဃိန့ၣ် ယွၤအတၢ်အဲၣ်တခါန့ၣ် လီၣ်ဖျါအသးလၢ နီၣ်အုၣ်တၢ်အခီၣ်ထံးန့ၣ်လံ. ယွၤန့ၣ် ကဟဲတူၢ်သံသးလၢပဂီၢ်, တချုးတူၢ်သံဘၣ်ဒီး ကဘၣ်ဟဲအိၣ်ဖျဲၣ်ဆိန့ၣ်, အခီပညီန့ၣ် Christmas န့ၣ် ကစၢ်ခရံာ်အိၣ်ဖျဲၣ်ထီၣ်, ကစၢ်ခရံာ်အိၣ်ဖျဲၣ်ထီၣ်အဂ့ၢ်န့ၣ် ကဟဲန့ၣ် တၢ်ဂ့ၢ်န့ၣ်တၢ် အကဘၣ်မၤဃူမၤဖိးတၢ် ကဘၣ်မၤဘၣ်တၢ်တခါမး. အဃိန့ၣ်ဒီး အဝဲန့ၣ်ဒုးဒီး ပမ့ၢ်တဲလၢတၢ်ဂ့ၢ်အဂၤန့ၣ် Christmas ခရံာ်အိၣ်ဖျဲၣ်န့ၣ် မ့ၢ်ဝဲဒၣ်ကစၢ်ယွၤ ကဟ့ၣ်က့ၤပှၤတၢ်ခွဲးတၢ်ယာ်ခံတဘျီတဘျီ, တၢ်ခွဲးတၢ်ယာ်သၢဘျီတဘျီတအိၣ်ဘၣ်, လၢကစၢ်ယွၤအဂီၢ်န့ၣ် တၢ်ခွဲးတၢ်ယာ်ခံဘျီတဘျီ. အဃိန့ၣ်ဒီး ကဲ တၢ်ခွဲးတၢ်ယာ်ခံဘျီတဘျီန့ၣ် စးထီၣ်သးခါဖဲလဲၣ်. စးထီၣ်သးဖဲတၢ်လုၢ်ထီၣ်သိဖိမုၢ်ဂီၢ်န့ၣ်, ဒ်သိးနီၣ်အုၣ်စီၤအၤဒၣ် အတၢ်အိၣ်ဘ့ၣ်ဆ့န့ၣ် ကဘံၣ်ကဘၢအဂီၢ်န့ၣ်, အဝဲန့ၣ် စးထီၣ်သးလၢန့ၣ်လံ. ပမ့ၢ်ကွၢ် တၢ်လုၢ်တၢ်ပာ်န့ၣ် အိၣ်ကနဲတၢ်ဂၤသွံၣ်ဂၤစီၤ တၢ်သံတၢ်ပှၢ်လီၤ. တၢ်သံတၢ်ပှၢ်သနာ်က့သ့ၣ်န့ၣ် အတၢ်မၤခဲလၢာ်အခီပညီန့ၣ် မ့ၢ်ဝဲဒၣ်ယွၤအတၢ်အဲၣ်, တၢ်ပူၤဖျဲး, တၢ်အုၣ်က့ၤခီၣ်က့ၤအတၢ်မၤ, အဃိန့ၣ်ဘၣ်သ့ၣ်ညါ. အဃိန့ၣ် ဒဲစီဆှံန့ၣ် မ့ၢ်ဝဲဒၣ် ယွၤအဲၣ်ဒိးအိၣ်ဆိးဒီးပှၤ, ယွၤအဲၣ်ဒိးအိၣ်ဒီးပှၤ, အကဲဝဲဒၣ်တၢ်ဒိတၢ်တဲာ်တခါလၢကစၢ်ယွၤပာ်န့ၢ်ပဂီၢ်, ဒီးအဂၤတခါန့ၣ် မ့ၢ်ဝဲဒၣ်ယွၤအဲၣ်ဒိးတဲပှၤ, တၢ်အုၣ်က့ၤခီၣ်က့ၤအကျဲန့ၣ်ဒ်အံၤ, နသုကဲပှၤတၢ်ဒဲးဘးဖိ, နသုကက့ၤဘၣ်ဂီၢ်က့ၤဒီးကစၢ်ယွၤအဂီၢ်န့ၣ် နဘၣ်ပူၤကျဲဝဲအံၤလီၤ. ကျဲဂၤတအိၣ်ဘၣ်. စီၤကၤယံၣ်ဃုထၢကျဲ ယွၤတတူၢ်လိာ်ဘၣ်. ကျဲန့ၣ် ကျဲလၢစီၤအၤဘ့လးဃုထၢတဘိန့ၣ် ကျဲလၢယွၤပာ်လီၤဝဲတဘိန့ၣ် အဝဲန့ၣ်တၢ်အုၣ်က့ၤခီၣ်က့ၤကျဲလီၤ. နကစၢၢ်ကပၤ နကလူၤဖဲနသးအနွဲ တမ့ၢ်တၢ်ဘၣ်ဘၣ်. အဃိန့ၣ် မ့ၢ်ဝဲဒၣ်ယွၤအတၢ်အဲၣ်လီၤ. အဃိန့ၣ် စီၤယိၤဟၣ်ထံၣ်ကစၢ်ခရံာ်ဘၣ်တဲဝဲဒၣ်, ယ့ၣ်ၡူး တဲဒၣ်, ယွၤအသိဖိလၢအစိာ်ကွံာ်ပှၤဟီၣ်ခိၣ်ဖိတၢ်ဒဲးဘး, ဒီးကွၢ်လၢန့ၣ် ယွၤအသိဖိလၢအစိာ်ကွံာ်တၢ်ဒဲးဘး, ဖဲန့ၣ်ဒုးကစၢ်ခရံာ်တသံဒံးဘၣ်မး, ပှၤလၢကစိာ်တၢ်ဒဲးဘးန့ၣ် အဝဲန့ၣ်ဒ်န့ၣ်, ကစၢ်ခရံာ်ကစိာ်ပတၢ်ဒဲးဘးဒ်လဲၣ်. ကဲ, လဲၤဆူညါတခါဒီး, ဖဲမ့ၢ်ကွၢ်မးသဲ အခိၣ် 8 အဆၢဖိ 14 န့ၣ်, စီၤယိၤဟၣ်လဲၤနုာ်လၢ, စီၤယိၤဟၣ်ဝဲဒၣ်, ယ့ၣ်ၡူးလဲၤနုာ်လၢ စီၤပ့းတရူးအဟံၣ်ပူၤ, ဒီးထံၣ်စီၤပ့းတရူးအမံၤပှၢ်န့ၣ်ဘၣ်လီၤ. ဒီးဘၣ်တၢ်ညၣ်ဂိၢ် မၤတကဲဘၣ်န့ၣ်, ကဲကစၢ်ခရံာ်မၤယဲလီၤ. ကဲကစၢ်ခရံာ်ထိးဘၣ်ဝဲလၢအစု, ဟဲထီၣ်ဝဲလၢအစု တဲဝဲဒၣ်, ထိးဘၣ်ဝဲလၢအစုဒ်အတၢ်ညၣ်ဂိၢ်န့ၣ်ဘျါ. ကဲတၢ်ညၣ်ဂိၢ်ဘျါလံ, တၢ်ညၣ်ဂိၢ်တခါလဲၤစံၣ်လၢမတၤအလိၤလီၤ. လဲၤစံၣ်လၢကစၢ်ခရံာ်အလိၤန့ၣ်, အဃိန့ၣ် ကစၢ်ခရံာ်ယီၢ်တၢ်ဒဲးဘး, အဝဲမၤဘျါဝဲ တၢ်ဆါတၢ်ဝံတၢ်ယိးလၢ ပှၤဆူးက့ဆါဘီဘၣ်ဝံဘၣ်ယိးဝဲသ့ၣ်တဖၣ်န့ၣ်, ပှၤတၢ်ဒဲးဘးသ့ၣ်တဖၣ်န့ၣ် အဝဲက့ၤအိၣ်လၢအလိၤ, ကဲ က့ၤအိၣ်လၢအလိၤလံ. ပမ့ၢ်စဲးဖးဒုဒီး ကစၢ်ခရံာ်မၤဘျါတၢ်ပှၤဒီဒူၣ်, ပှၤတၢ်နါဒၢးအီၤဒီး အဝဲနီၢ်ဟးထီၣ်. အဃိန့ၣ် ကစၢ်ခရံာ်န့ၣ်ဒုး အစိာ်ကွံာ်ပတၢ်ဒဲးဘး, အဃိန့ၣ်မ့ၢ်ဝဲဒၣ်ကစၢ်ယွၤအတၢ်အဲၣ်. ကဲ ပကစဲးဆူညါတခါန့ၣ်, အဃိန့ၣ် ယိၤဟၣ်ခိၣ် 3:16, ယွၤအဲၣ်ပှၤမတၤလဲၣ်, ပှၤဟီၣ်ခိၣ်ဖိ, အမၤဝဲယဲလီၤ, အဟ့ၣ်လီၤကွံာ်အဖိခွါအိၣ်ပှဲၤဂၤလဲၣ်, တဂၤလီၤ. အဃိန့ၣ် အဝဲန့ၣ်ယွၤတၢ်အဲၣ်လီၤ. ဟ့ၣ်လီၤကွံာ်အဖိခွါအိၣ်ထဲတဂၤဃီ, လၢမနုၤအဂီၢ်လဲၣ်, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤန့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်. အဝဲန့ၣ်မ့ၢ်ဝဲဒၣ်ယွၤအတၢ်အဲၣ်လၢအပာ်လီၤဝဲဒၣ် ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤ, အဝဲဒိးသန့ၤထီၣ်တၢ်အိၣ်သးအံၤလီၤ. နမ့ၢ်စူၢ်က့ၤနာ်က့ၤဒီးနန့ၢ်လီၤ. နမ့ၢ်တစူၢ်တနာ်ဘၣ်ဒီး နတန့ၢ်ဘၣ်န့ၣ်, ဒီးတၢ်ကတိၤဒ်ရှဲန့ၢ်ဝဲန့ၣ်အိၣ်ဝဲ, သနာ်က့သ့ၣ်န့ၣ် ယွၤဒီး အဲၣ်တၢ်လၢာ်က့လီၤ. ကဲ အဲၣ်တၢ်လၢာ်န့ၣ် ခဲအံၤန့ၣ် ကဖျါထီၣ်, အဲၣ်တၢ်န့ၣ်ဖျါထီၣ်, နသုမ့ၢ်က့ၤသ့ၣ်နီၣ်က့ၤသရၣ်, တၢ်သုစံၣ်တဲၤတဲလၢညါတဘျီန့ၣ် နသုကနီၣ်, ကဲ ယွၤအတၢ်အဲၣ်န့ၣ် ပကနၢ်ပၢၢ်အဂီၢ်န့ၣ် ယဟ့ၣ်ဒီးတၢ်အဒိတခါ, တၢ်အဒိလီၤနီၤ, နီၢ်ကီၢ်တမ့ၢ်ဘၣ်နီၤ, အဒိလီၤ. တဲအဒိပှၤတဂၤ, အတ့လီၤ, အတ့န့ၢ်ဝဲမတၤလဲၣ်, တၢၢ်, အတ့လီၤတၢၢ်, အတ့လီၤတၢၢ် မၤန့ၢ်ဝဲကၠၢကၠၢနၤလၢမါဘီပူၤ, မၤန့ၢ်ဝဲဒီးအပူၤ, မၤန့ၢ်ဝဲဒီးအလီၢ်အကျဲ မုၢ်မုၢ်နီၢ်နီၢ် ဒီးအထံၣ်ဝဲဒၣ်, ကွၢ်ဒီးဂ့ၤမးနၤ, တနံၤဘၣ်တနံၤ ကွၢ်ဝဲဒၣ်ဂ့ၤ ဃံလၤ, လၢပှဲၤ, သနာ်က့န့ၣ် အဝဲကွၢ်ကွၢ်တၢ်တနံၤန့ၣ် အဝဲထံၣ်ဝဲဒၣ်, တၢ်လၢအဂ့ၤလၢအဝဲတ့, အဝဲတ့လီၤဝဲတကျါ တၢ်လၢအအၢန့ၣ် ဟဲအိၣ်အိၣ်နၤ လၢတၢ်အဂ့ၤအကျါလၢအဝဲတ့လီၤန့ၣ် တၢ်အအၢန့ၣ် ဟဲအိၣ်ဖျါထီၣ်, ကဲ, ပဘၣ်မၤယဲလီၤ. တၢ်တခါအံၤဒုး အအိၣ်အၢအိၣ်ထီၣ်လံ, ပမ့ၢ်ပာ်ယံာ်ယံာ်ဒုး အအ့ၣ်သံပှၤလၢာ်, တၢ်အဂၤလၢအဂ့ၤသ့ၣ်တဖၣ်န့ၣ် ပှၤအ့ၣ်သံလၢာ်, အဃိန့ၣ်, ကဲ, နမ့ၢ်ကဲ အတၢ်အဒိလီၤနီၤ, နမ့ၢ်ကဲပှၤလၢအတ့လီၤတၢ်တဂၤ, နကမၤယဲလဲၣ်. နမ့ၢ်မၤသံက့ၤ, မၤသံအခီပညီန့ၣ်, မၤဒီး spray မၤဒီးတၢ်ခးသံကသံၣ်, တၢ်ခးသံကသံၣ်လဲၣ် တၢ်ခးသံတၢ်, နမ့ၢ်မၤတၢ်ခးသံတၢ်ဒုး, တၢ်လၢအဂ့ၤအကျါတသံဃုာ်ယၤ, သံဃုာ်ဝဲသ့, အဃိန့ၣ်မၤယဲန့ၣ်တသ့ဘၣ်. မၤယဲန့ၣ်ဒုးန့ၣ် အနီၢ်ကီၢ်ဒုး ကျဲအဂၤတဘိန့ၣ်, နတ့လီၤတၢ်, နဘၣ်ကဲထီၣ်က့ၤတၢ်, နတ့လီၤတၢ်, နမ့ၢ်ပှၤလၢတ့လီၤတၢ်နီၤ, နဘၣ်ကဲထီၣ်က့ၤတၢ်, ဘျီန့ၣ် ပြဿနာလၢတၢ်လၢ အိၣ်တၢ်ပူၤန့ၣ် ဘၣ်မၤသံက့ၤ ဘၣ်မၤလီၤမၢ်က့ၤအဂီၢ်, အါန့ၢ်န့ၣ်တကးဒံးဘၣ်, နတ့လီၤတၢ်လံ, နကဲထီၣ်တၢ်လံ, ပှၤကမၤဆါနၤန့ၣ်, ပှၤကလဲၤမၤဆါနၤ, ပှၤကထူပှဲၤနၤ, ပှၤကတီၢ်နၤ, ပှၤကတဲဆါနၤ, ပှၤကဃုနတၢ်ကမၣ်, အိၣ်, နကဲထီၣ်တၢ်နာ်က့တညီက့ဘၣ်နၤ. အဃိန့ၣ်ဒီး မ့ၢ်တဲလၢကစၢ်ခရံာ်အတၢ်အဲၣ်န့ၣ်ဒ်န့ၣ်, အဃိန့ၣ် ခရံာ်အိၣ်ဖျဲၣ်န့ၣ် ဘၣ်ဟဲအိၣ်ဖျဲၣ်လၢပှၤကညီအကျါ ဟံးန့ၢ်ပှၤဟီၣ်ခိၣ်ဖိအက့ၢ်အဂီၤန့ၣ်ဒ်လဲၣ်. ကစၢ်ယွၤတ့လီၤပှၤမ့ၢ်ဧါ. ဒ်သိးကအုၣ်က့ၤခီၣ်က့ၤပှၤအဂီၢ်န့ၣ် အကဘၣ်မၤဝဲဒ်လဲၣ်. အကဲယွၤ အဟဲကအုၣ်က့ၤပှၤကဲတသ့ဘၣ်, ကဲယကဲယွၤနီၤ, မုၣ်ကီၤလံၢ်ယွၤ ယၤယွၤနီၤ. အဝဲအံၤန့ၣ် ယဟဲအုၣ်ခီၣ်က့ၤယၤန့ၣ်တန့ၢ်ဘၣ်. နမ့ၢ်မၤယဲန့ၣ် တယါဝဲလဲၣ်, နသူတၢ်စိတၢ်ကမီၤသၢ, မုၣ်ကီၤလံၢ် နမၤတၢ်ဘၣ်ဝဲလဲၣ်. နမ့ၢ်အဲၣ်ဒိးလၢနဖိနလံၤတဖၣ်ကထူၣ်ဖျဲးတၢ်န့ၣ် ဟဲကဲထီၣ်ပှၤကညီ. အဃိန့ၣ် ခရံာ်အိၣ်ဖျဲၣ်တၢ်ဂ့ၢ်န့ၣ် အကန့ၣ်မး, ကန့ၣ် နတ့လီၤတၢ် နကဟဲကဲထီၣ်တၢ်, နတ့လီၤပှၤကညီ အဃိန့ၣ် ဟဲကဲထီၣ်ပှၤကညီ, ဘၣ်သ့ၣ်နသုတူၢ်လိာ်တသ့ဘၣ်. ကဲ ပကလဲၤဆူညါတခါဒီး, ကဲ, 1 မိၤၡ့ ခိၣ် 1 အဆၢဖိ 26 န့ၣ် ယွၤစံးဝဲဒၣ် မ်ပတ့လီၤပှၤကညီ ဒ်ပဂီၤဒၣ်ဝဲအသိး, ဒ်ပကစၢ်ဒၣ်ဝဲအသိးတက့ၢ်. မ်အပၢ တၢ်ကတိၤတဖျၢၣ်အံၤလီၤ. မ်အပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးဆၣ်ဖိကီၢ်ဖိလၢဟီၣ်ခိၣ်ဒီဘ့ၣ်ညါ, ဒီးကယဲၢ်တၢ်အစွါအစွဲလၢဟီၣ်ခိၣ်ချၢတက့ၢ်. မ်အပၢ, ကစၢ်ယွၤတ့လီၤ, ကစၢ်ယွၤတ့လီၤပှၤကညီဝံၤန့ၣ် အဟ့ၣ်လီၤပှၤကညီတၢ်စိတၢ်ကမီၤမနုၤလဲၣ်. ဟီၣ်ခိၣ်တဘ့ၣ်အံၤပၢ, အဟ့ၣ်မၢပၢပြးဝဲဒၣ် ဟီၣ်ခိၣ်တဘ့ၣ်လီၤ. အဟ့ၣ်လီၤတၢ်စိတၢ်ကမီၤလၢလၢပှဲၤပှဲၤလီၤ. အိၣ်တထံၣ်ဒံး, 28 န့ၣ် ယွၤဆိၣ်ဂ့ၤအီၤ, ခီန့ၣ် ယွၤဆိၣ်ဂ့ၤပှၤကညီန့ၣ်, ဒီးစံးဘၣ်အီၤ, မ်သုသၣ်ထီၣ်, အါထီၣ်, မၤပှဲၤထီၣ်ဟီၣ်ခိၣ်ဒီးမၤနၢၤအီၤ, ဒီးပၢဒ့ၣ်ဧိၤညၣ်ဧိၤလၢပီၣ်လဲၣ်ပူၤ, ဒီးထိၣ်ဧိၤလံၣ်ဧိၤလၢတၢ်ဖးဖီ, ဒီးကယဲၢ်တၢ်အသးလၢအဟူးဂဲၤလၢဟီၣ်ခိၣ်ချၢန့ၣ်တက့ၢ်. ပၢ, အဃိန့ၣ် ကစၢ်ယွၤတ့လီၤနီၢ်အံစီၤအၤဒၣ်ဝံၤဘျီန့ၣ် အဟ့ၣ်လီၤတၢ်စိတၢ်ကမီၤတခါလၢမ့ၢ်ဒ်ပၢအံၤ ဟီၣ်ခိၣ်တဘ့ၣ်အံၤ, ဟီၣ်ခိၣ်တဘ့ၣ်အံၤ ယဟ့ၣ်နီၤလၢနစုပူၤလီၤ. ပၢက့ၤအီၤ, ကဲ, တၢ်ဂ့ၢ်ကီန့ၣ်အိၣ်ထီၣ်နၤ, တၢ်ဂ့ၢ်ကီန့ၣ်အိၣ်ထီၣ်ဒီး သ့ၣ်ညါလံ, လၢခံဘျီန့ၣ်, လၢခံဘျီန့ၣ်ဘၣ်လီၤ. ပှၤကညီတကနၣ်ကယွၤအကလုၢ်ဒီး ဟီၣ်ခိၣ်န့ၣ်လီၤလၢတၢ်ဒဲးဘး, ပှၤကညီလဲၤကနၣ်လၢမုၣ်ကီၤလံၢ်ကလုၢ်, ဟီၣ်ခိၣ်တဘ့ၣ်မတၤမတၤပၢက့ၤအီၤလီၤ. ကဲမုၣ်ကီၤလံၢ်တၢ်န့ၣ် ကဲ, ကဲမုၣ်ကီၤလံၢ်တၢ်အံၤနီၤ. အဃိန့ၣ် ကစၢ်ယွၤန့ၣ် ဟ့ၣ်လီၤပှၤကညီအခွဲးအယာ်အလၢပှဲၤလၢကပၢဟီၣ်ခိၣ်တဘ့ၣ်. အနီၢ်ကီၢ်ပမ့ၢ်ကွၢ်ဖဲယိၤဘးခိၣ် 2 ဖဲအံၤနီၤ, မၤကဒီးတစု မုၢ်ဝဲတနံၤလၢယွၤအဖိခွါတဖၣ်ဟဲပာ်အသးလၢယွၤအမဲာ်ညါဒီး မုၣ်ကီၤလံၢ်ဟဲစ့ၢ်ကီးဝဲလၢအကျါ ဒ်သိးကပာ်အသးလၢယွၤအမဲာ်ညါ. အနီၢ်ကီၢ်န့ၣ် ပှၤကဘၣ်ဟဲလၢကစၢ်ယွၤအမဲာ်ညါန့ၣ် တမ့ၢ်မုၣ်ကီၤလံၢ်ဘၣ်, ကဘၣ်မ့ၢ်စီၤအၤဒၣ် စီၤအၤဒၣ်ဒိကနၣ်က့ၤ မုၣ်ကီၤလံၢ်ဘျီန့ၣ် ဟီၣ်ခိၣ်တဖျၢၣ်အံၤကဲမုၣ်ကီၤလံၢ်တၢ်န့ၣ်. အဃိန့ၣ် ကဲထီၣ်မုၣ်ကီၤလံၢ်တၢ်ဘျီန့ၣ် လၢပှၤလဲၤအိၣ်ဖှိၣ်လၢမူခိၣ်န့ၣ် မုၣ်ကီၤလံၢ်လဲၤဝဲန့ၣ်, ကဲမုၣ်ကီၤလံၢ်လဲၤဝဲလီၤ. မ့ၢ်စဲးဖးဆူညါတကတဲဝဲဒၣ်, ယွၤစံးဘၣ်မုၣ်ကီၤလံၢ် နဟဲလၢလဲၣ် မ့ၢ်ဘျီ, မုၣ်ကီၤလံၢ်စံးဆၢယွၤ ဒီးစံးဝဲဒၣ်, ယဟးဝ့ၤဝီၤတၢ်လၢဟီၣ်ခိၣ်ချၢ, လဲၤတၢ်က့ၤတၢ်လၢအချၢလီၤ. အါ, ဘျီညါအံၤ, အဃိန့ၣ် ယဟးဝ့ၤဝီၤလၢဟီၣ်ခိၣ်ချၢ ယလဲၤတၢ်က့ၤတၢ်လၢချၢ, ဟီၣ်ခိၣ်ကဲထီၣ်က့ၤ, ဟီၣ်ခိၣ်အံၤကဲထီၣ်မုၣ်ကီၤလံၢ်တၢ်, မုၣ်ကီၤလံၢ်ပၢက့ၤ, စီၤအၤဒၣ်တပၢလၢၤဒီး, အခီပညီန့ၣ် စီၤအၤဒၣ်အးလီၤက့ၤ ဟီၣ်ခိၣ်တဖျၢၣ်အံၤလၢမုၣ်ကီၤလံၢ်စုပူၤ. အဃိန့ၣ်ဒီး ကဲထီၣ်က့ၤတၢ်ဂ့ၢ်ကီတခါန့ၣ် ကဲ, အဃိန့ၣ် မ့ၢ်က့ၤလၢတၢ်တၢ်ဂ့ၢ်န့ၣ် ကစၢ်ယွၤဧၢ, နမ့ၢ်အဲၣ်ဒိး မုၣ်ကီၤလံၢ်ကတဲနီၤ, နမ့ၢ်အဲၣ်ဒိးအုၣ်ခီၣ်က့ၤစီၤအၤဒၣ်အံၤဒီး နဘၣ်ဟဲအိၣ်ဖျဲၣ်လၢပှၤကညီ နတ့လီၤ, ဒ်နတ့လီၤအသိးန့ၣ် နဘၣ်ဟဲကဲထီၣ်ယၤန့ၣ်လီၤ. နဘၣ်ဟဲအုၣ်က့ၤခီၣ်က့ၤဟီၣ်ခိၣ်တဖျၢၣ်လၢ စီၤအၤဒၣ်ဟ့ၣ်လီၤယၤန့ၣ် နဘၣ်ဟဲကဲထီၣ်က့ၤ စီၤအၤဒၣ်, ဒီးနဘၣ်ဟဲအုၣ်က့ၤခီၣ်က့ၤဟီၣ်ခိၣ်တဖျၢၣ်အံၤ, နကဟဲအုၣ်ခီၣ်က့ၤအဂီၢ်န့ၣ် နကဘၣ်ဟဲကဲထီၣ်ပှၤကညီ, နဟဲကၢ်သိးကစၢ်ယွၤဒီးစိဒီးကမီၤ အတတယါဘၣ်. လၢပှၤမူခိၣ်ဖိမဲာ်ညါ ဟီၣ်ခိၣ်ဖျၢၣ်ညါ နမ့ၢ်ဟဲဟံးဆူၣ်န့ၢ်ယၤန့ၣ်ဒုး တၢ်ဂ့ၢ်ကီန့ၣ်တဝံၤဘၣ်. အဃိန့ၣ် ယွၤန့ၣ်တမ့ၢ်တၢ်အဲၣ်တၢ်ကွံဒံးဘၣ်. ယွၤအတၢ်အဲၣ်န့ၣ်တဖျါယံၤဘၣ်. ပှၤတထံၣ်လၢယွၤန့ၣ်မ့ၢ်တၢ်အဲၣ်တၢ်ကွံယံၤဘၣ်. အဃိန့ၣ် အကဘၣ်ဟဲဟံးန့ၢ်ပှၤကညီ. အဃိန့ၣ် ခရံာ်အိၣ်ဖျဲၣ်အခီပညီန့ၣ် ဒ်န့ၣ်မး ယွၤန့ၣ်ဘၣ်ဟံးန့ၢ်ပှၤကညီအက့ၢ်အဂီၤန့ၣ်မ့ၢ်လၢ ပှၤကညီဟ့ၣ်လီၤက့ၤ တၢ်စိတၢ်ကမီၤလၢကစၢ်ယွၤဟ့ၣ်အီၤသ့ၣ်တဖၣ်လၢမုၣ်ကီၤလံၢ်အစုပူၤ, အဃိန့ၣ် ဟဲလီၤန့ၣ်မုၣ်ကီၤလံၢ်ပၢၤဝဲယၤ, အိၣ်ဘၣ်တၢ်မုာ်ဝဲလဲၣ်, မုာ်ဆါဆါမုာ်နါနါ, ပှၤဃုတၢ်ကမၣ် ကစၢ်ယွၤအတၢ်အဲၣ်န့ၣ် ဖးဒိၣ်ညါမး ဟဲ, ပှၤပျၢ်ထီဆူညါ ပှၤထူပှဲၤပှၤ, အဝဲန့ၣ်ပူပသ့ၣ်ညါနီၤ, အဃိန့ၣ် အဝဲန့ၣ်ယွၤအတၢ်အဲၣ် ခရံာ်အိၣ်ဖျဲၣ်အခီပညီန့ၣ်ဒ်န့ၣ်, ကဲ, လဲၤဒ်နီၤ, ဆူညါတကၢၢ်ဒီး, ဒီးတုၤအလဲၤတုၤလၢ, ဒီးလဲၤဝဲတုၤလၢ တၢ်လီၢ်အလီၢ်ကိးဝဲမံၤလၢကရနံ ပှၤပျၢ်ထီဖဲန့ၣ် ကတၢၢ်ကတၢၢ်န့ၣ်ဘၣ်သံန့ၣ်, ကတၢၢ်ကတၢၢ်န့ၣ်ဘၣ်သံ, ဒ်ပှၤကညီသံအသိးန့ၣ်ဘၣ်သံ, အသံသနာ်က့သ့ၣ်န့ၣ်, တၢ်ဒဲးဘးလၢအယိးဝဲတခါန့ၣ် တမ့ၢ်အတၢ်ဒဲးဘးဘၣ်အဃိန့ၣ် အတသံဘၣ်, အဝဲဆၢထၢၣ်သမူထီၣ်က့ၤ, မ့မ့ၢ်အတၢ်ဒဲးဘးဒီးဘၣ်သံ, ဒ်ပှၤကညီသံ စီၤအၤဒၣ်သံ, ပှၤလၢသံကစၢ်ခရံာ်မၤမူထီၣ်က့ၤ, မၤမူထီၣ်ဘျီက့ၤသံစီၤလါစရူးဖဲန့ၣ် ဘၣ်သံ, တၢ်ဒဲးဘးမး, အဃိန့ၣ် ကစၢ်ခရံာ်တသံဘၣ်မ့ၢ်လၢတၢ်ကမၣ်ခဲလၢာ်န့ၣ် အဝဲယိးဝဲသ့ၣ်တဖၣ်န့ၣ် တမ့ၢ်အတၢ်ကမၣ်ဘၣ်. အဃိန့ၣ်ဒီး ဖဲန့ၣ်ဒီး တၢ်ကမၣ်လၢပမၤကမၣ်သ့ၣ်တဖၣ်န့ၣ်ဒုး ဟးဂီၤဟါမၢ်, ဖဲန့ၣ်ဂုာ်န့ၢ်ဆူၣ်တၢ်ဒိၣ်ခိၣ်, ပှၤကညီသူဝဲတၢ်ကတိၤဂုာ်န့ၢ်ဆူၣ်, ဂုာ်န့ၢ်ဆူၣ်လၢန့ၣ် ကနၣ်တမုာ်နီၤ လၢပှၤကညီလၢကီၢ်လၤဝါန့ၣ် မၤဟးဂီၤ, အတသူမၤဟးဂီၤမ့ၢ်တဲ, ယွၤဟးဂုာ်န့ၢ်ဆူၣ်ပှၤတၢ်, ယွၤန့ၣ်တဂုာ်န့ၢ်ဆူၣ်တၢ်ဘၣ်. အဃိန့ၣ် ဂုာ်န့ၢ်ဆူၣ်တၢ်ဒိၣ်ခိၣ် တၢ်စိတၢ်ကမီၤလၢ အဒုးနဲၣ်အိၣ်ဖျါအီၤ ဒီးမၤနၢၤအီၤလၢထူၣ်စုညါအလိၤ. အဃိန့ၣ် ထူၣ်စုညါန့ၣ် အခီပညီဝဲဒၣ် မုၣ်ကီၤလံၢ်, ကစၢ်ယွၤမၤနၢၤမုၣ်ကီၤလံၢ်, ကစၢ်ယွၤ, ဟီၣ်ခိၣ်တဖျၢၣ်အံၤန့ၣ် ကဲထီၣ်က့ၤ ကစၢ်ယွၤအတၢ်န့ၣ် ဖဲထူၣ်စုညါအလိၤအံၤလီၤ. အဃိန့ၣ်တချုး ကစၢ်ခရံာ်သံထူၣ်စုညါအလိၤ ကစၢ်ခရံာ်ဂဲၤဆၢထၢၣ်သမူထီၣ်က့ၤဘၣ်န့ၣ်, ဟီၣ်ခိၣ်တဖျၢၣ်အံၤ မုၣ်ကီၤလံၢ်အတၢ်လီၤ. မုၣ်ကီၤလံၢ်လဲၤအိၣ်ဖှိၣ်လၢမူခိၣ်အ့စ့စ့ လဲၤလဲၤက့ၤက့ၤ အတၢ်လီၤ. ယၤဝ့ၤဝီၤလၢဟီၣ်ခိၣ်ဝဲ. အဃိန့ၣ် ခရံာ်အိၣ်ဖျဲၣ်အခီပညီ ကဲ ဧ့ၤဘြံၤအိၣ် 12 န့ၣ် ပှၤလၢအဒုးနဲၣ်, ပှၤလၢအဒုးကဲထီၣ်ဒီးမၤလၢပှဲၤထီၣ်ပှဲၤထီၣ်ပတၢ်နာ်ယ့ၣ်ၡူးတဂၤန့ၣ်, အဝဲဒၣ်ဒိးထူၣ်ထူၣ်စုညါ ဒီးဆ့ၣ်နီၤဝဲလၢလီၢ်ပစိာ်လၢစုထွဲ. အဃိန့ၣ် ကစၢ်ခရံာ်န့ၣ် တၢ်လၢ အဃိန့ၣ် မ့ၢ်တဲတၢ်ကတိၤဂၤန့ၣ် လီခီလၢခါန့ၣ် လဲၤပူၤယၤမ့ၢ်သ့ လဲၤပူၤ, လဲၤပူၤတသ့ဘၣ်. ကျဲန့ၣ်အိၣ်ဝဲလီၤ. ဟီၣ်ခိၣ်ဝဲအံၤန့ၣ် ယဟံးန့ၢ်လၢပှၤကညီစုပူၤ အဃိန့ၣ်နၤလီၤ. နကဘၣ်ကဲထီၣ်ပှၤကညီ, နကဘၣ်ဂုာ်ဃီက့ၤန့ၣ်နၤလီၤ. အဃိန့ၣ် ကျဲဂၤတအိၣ်ဘၣ်. အဃိန့ၣ် ရိမ့ၤခိၣ် 5:19 န့ၣ် သရၣ် ဒ်တၢ်ပာ်ပှၤအါဂၤလၢတၢ်ဒဲးဘးဖိတဂၤလၢအတစူၢ်ဘၣ်တၢ်အသိးန့ၣ်, တၢ်ကပာ်ပှၤအါဂၤလၢတၢ်တီတၢ်လိၤဒ်ပှၤတဂၤအစူၢ်တၢ်အသိး. အဃိန့ၣ် ဖီခိၣ်န့ၣ် ကဲထီၣ်တၢ်ဒဲးဘးန့ၣ်လၢစီၤအၤဒၣ်အဃိ, ပကဲထီၣ်က့ၤပှၤတီပှၤလိၤသ့န့ၣ် ခီဖျိပနာ်က့ၤ ကစၢ်ယ့ၣ်ၡူးခရံာ်အဃိ, နမ့ၢ်တနာ်ဘၣ် တၢ်သံ နစံၣ်တပူၤဘၣ်, နစံၣ်တပူၤဘၣ် နစံၣ် ကျဲဂၤတအိၣ်လၢၤဘၣ်. အဃိန့ၣ် ပနာ်ကစၢ်ခရံာ်န့ၣ် တၢ်ခွဲးတၢ်ယာ်ပှဲၤဘျီလဲၣ်, ခံဘျီတဘျီ ဒ်သိးပကဒိးန့ၢ်ဘၣ်က့ၤ တၢ်မူထူယဲၢ်ဒီး စီၤအၤဒၣ်သ့ၣ်တဖၣ် တဘျီန့ၣ် အကဲဝဲဒၣ်ပှၤစီဆှံအသိးန့ၣ်, ကစၢ်ယ့ၣ်ၡူးခရံာ်တဂၤအံၤ ပမ့ၢ်နာ်အီၤ, စူၢ်အီၤနာ်အီၤ တၢ်ခွဲးတၢ်ယာ်လၢ တၢ်မူထူယိာ်န့ၣ် ပကဒိးန့ၢ်ဘၣ်ဒံး. ပမ့ၢ်ပှၤတစူၢ်တနာ်တၢ်ဘၣ်ဒီး ကျဲဂၤတအိၣ်ဘၣ်. ကဲ, ဖံလံးပံးခိၣ် 2 ဆၢဖိ 3 န့ၣ်, န့ၣ် ဖဲကစၢ်ယ့ၣ်ၡူးခရံာ်နီၤ, အဝဲဒၣ်အိၣ်ဒီးယွၤအက့ၢ်အဂီၤ, ပာ်အသးထဲသိးဒီးယွၤ, ဒီးတဆိကမိၣ်လၢအဂုာ်န့ၢ်ပှၤဂၤအတၢ်ဘၣ်. အဃိန့ၣ် ကစၢ်ယွၤန့ၣ် ယွၤ, အကဘၣ်ဟဲဟံးန့ၢ် ပှၤကညီဟီၣ်ခိၣ်ဖိပှၤတၢ်ဒဲးဖိအက့ၢ်အဂီၤ, အဃိန့ၣ် ယွၤအတၢ်အဲၣ်, Christmas ခရံာ်အိၣ်ဖျဲၣ်န့ၣ် အတၢ်ဟဲန့ၣ် အလီၢ်ခံန့ၣ်ဒ်အံၤမး ယွၤအတၢ်အဲၣ်လီၤ. ဖဲအံၤတခါဒီး ယဲဒၣ်အံၤ ယမ့ၢ်ပှၤယူာ်ထီၣ်အသးလၢဟီၣ်ခိၣ်ချၢလီၤ. ယကမိၢ်ဃီၤပှၤခဲလၢာ်ဆူယအိၣ်လီၤ. ကစၢ်ယွၤကမိၢ်ဃီၤပှၤခဲလၢာ်ဆူအအိၣ်ဒ်လဲၣ်. ကစၢ်ယွၤကမိၢ်နၤယၤလၢအမဲာ်ညါအခီၣ်ထံး, အကမိၢ်ပှၤတုၤလၢ ပကန့ၢ်ဘၣ်မူခိၣ်ဘီမုၢ်န့ၣ် ကျဲအိၣ်မနုၤလဲၣ်. အကမိၢ်ပှၤဒ်လဲၣ်. အပျံၤတဘိန့ၣ်ပျံၤမနုၤလဲၣ်. အပျံၤတဘိန့ၣ်မ့ၢ်ဝဲဒၣ်အယွၤအတၢ်အဲၣ်လီၤ. အတၢ်အဲၣ်တခါအံၤလီၤ. ပမ့ၢ်နၢ်ပၢၢ်လၢ ယွၤန့ၣ်အဲၣ်ပှၤ, တုၤဒၣ်လဲာ်ဟ့ၣ်လီၤအဖိခွါအိၣ်တဂၤနာ်က့သ့ၣ်ဟ့ၣ်လီၤ. အတသမၢယဘၣ်, ဒီးဘၣ်ဟဲကဲထီၣ်ပှၤကညီ, ပှၤကဘၣ်လဲၤခီဖျိတၢ်ခး တအိၣ်ကတၢၢ်လၢပှၤဟီၣ်ခိၣ်ဖိလဲၤခီဖျိတန့ၢ်ဘၣ်, အဝဲကဘၣ်လဲၤခီဖျိ ပှၤမ့ၢ်နၢ်ပၢၢ်ဝဲဒၣ်ယွၤအတၢ်အဲၣ်ဒ်အံၤန့ၣ် ပှၤတုၤလၢကစၢ်ယွၤခီၣ်ထံးသ့မး. ပှၤမ့ၢ်တနၢ်ပၢၢ်ယွၤအတၢ်အဲၣ်ဘၣ်, ပှၤမ့ၢ်တတူၢ်လိာ်ယွၤအတၢ်အဲၣ်ဘၣ်ဒီး တသ့ဘၣ်. အဃိန့ၣ် တၢ်သးခုကစီၣ်ဖဲကဘၣ်ဝးဟီၣ်ခိၣ်, မ့ၢ်ဝးဟီၣ်ခိၣ်မး ယွၤအတၢ်အဲၣ်န့ၣ်ဒ်အံၤနီၤ, အဲၣ်နၤနီၤ, တူၢ်သံသးလၢနဂီၢ်နီၤ, ဟ့ၣ်လီၤအသးလၢ အဃိန့ၣ်ဒီး ပမ့ၢ်နၢ်ပၢၢ် ဒီး အဝဲန့ၣ်မ့ၢ် တၢ်နၢ်ပၢၢ်ဝံၤလီၤ တၢ်အဲၣ်ဆၢကစၢ်ယွၤန့ၣ် တၢ်အဲၣ်အပျံၤတဘိအံၤမ့ၢ် ပျံၤတဘိလၢအကထုးက့ၤပှၤလီၤ. ပမ့ၢ်တအဲၣ်ကစၢ်ယွၤဘၣ်ဒီး ထီၣ်ထီၣ်လီၤလီၤ ထီၣ်ထီၣ်လီၤလီၤ 2025 ကလၢာ်ဒီးယၤန့ၣ် 26 ကခုထီၣ်လီၤ ကလီၤ အလီၤဆီမ့ၢ်တလီၤဆီဒီး အဃိန့ၣ် ကဲ ဒ်လဲၣ်ဂ့ၤဒ်လဲၣ်ဂ့ၤ ပဝဲပှၤဟီၣ်ခိၣ်ဖိပကထံၣ်ကမၣ်ကစၢ်ယွၤဝဲ ဘၣ်ဆၣ်ဒီးစံယိၣ်စံးဝဲဒၣ် ယွၤဖိမုၣ်ဖိခွါစံးဝဲဒၣ် ယွၤလဲၤသဒၣ်လံယၤလံ ဒီးကစၢ်န့ၣ်သးပ့ၤနီၣ်လံယၤလံ. အိၣ်တဘျီဃီန့ၣ်ပကတဲ ယွၤပာ်တီၢ်ယၤလံ ကစၢ်ယွၤအတၢ်အၢၣ်လီၤအီလီၤလၢနၤယၤ 15 န့ၣ် ပိာ်မုၣ်ကသးပ့ၤနီၣ်အဖိလၢအအီၣ်နုၢ်တုၤ အတသးကညီၤဘၣ် အဒၢလီၢ်န့ၣ် အဒၢလီၢ်အဖိန့ၣ်ဧါ. အဝဲဒၣ်န့ၣ်ကသးပ့ၤနီၣ်လီၤ. အထိၣ်သတြီၤတၢ်တခါအံၤန့ၣ် မိၢ်ဒုးလၢတလီၢ်ကီၢ်ဖိပှၤဒုးအိၣ်မး သနာ်က့သ့ၣ်န့ၣ် အါတက့ၢ်ဒုးမိၢ်ဒုးအဲၣ်ဖိ ပၢ်အဲၣ်ဖိ မိၢ်န့ၣ်ကသးပ့ၤနီၣ်အဖိအိၣ် သနာ်က့သ့ၣ်ကစၢ်ယွၤအတၢ်အၢၣ်လီၤ မ့မ့ၢ်ယဲဒၣ်အံၤ ယတသးပ့ၤနီၣ်ဘၣ်နၤဘၣ်. ယအဲၣ်နၤလၢတၢ်အဲၣ်အထူအယိာ် ကွၢ်ကွၢ်, ယကွဲးလံနၤလၢယစုညါသးအလိၤ, ကစၢ်ယွၤကွဲးလၢပှၤလၢပစုညါသးလိၤယဲလီၤ. ထူၣ်စုညါဖျိ, ကစၢ်ယွၤကွဲးပှၤလၢစုညါသးအလိၤ, နခိၣ်ဒူအိၣ်ဝဲလၢယမဲာ်ညါတထံၣ်ဃီလီၤ. အဃိန့ၣ်ကစၢ်ယွၤ အဲၣ်ပှၤ ပှဲၤပှဲၤအီၤမး ပကမၤယဲလီၤ. ကဲ, အလီၢ်ခံကတၢၢ်န့ၣ် ပက့ၤမၤသီထီၣ်က့ၤပတၢ်အဲၣ်ဒိး, 2025 တနွံညါအံၤလၢာ်လံ. ကစၢ်ယွၤအဲၣ်ဒိးက့ၤပတၢ်အဲၣ်ဆၢအံၤလီၤ. အတၢ်အဲၣ်န့ၣ်မ့ၢ်ဒၣ်ပျံၤ, တၢ်အဲၣ်ပျံၤတဘိအံၤ ကမိၣ်က့ၤပှၤလီၤ. နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒီးနဂံၢ်နဘါခဲလၢာ်လီၤ. တၢ်ကတိၤဖျၢၣ်အံၤမ့ၢ်ပတဲဝံၤတဲက့ၤလီၤ. တအိၣ်ဘှံးနံၤတၢ်မၤလိန့ၣ် ပဘၣ်အဲၣ်ယွၤ ပၢၢ်စဲၣ်လဲၣ် 100%, 99 တန့ၢ်ဘၣ်နီၤ, 99 တန့ၢ်ဘၣ်, ပှၤမ့ၢ် 100%, အမ့ၢ်ပျဲ ကစၢ်ယွၤတဲအဲၣ်ယၤ 99% ကဲလီၤ. ဒုး တၢ်ဒဲးဘးန့ၣ် အိၣ်ထီၣ်ဒီးတဘျီလီၤ. မ့ၢ်က့ၤထီၣ်မူခိၣ်န့ၣ် တၢ်ဒဲးဘးန့ၣ်တကတၢၢ်ဘၣ်. ကဲ, 5 မိၤၡ့ အဆၢ 10, 12, ခဲကနံၣ်အံၤ အံၣ်စရ့လးဧၢ, မ့တမ့ၢ်ဘၣ်လၢနကပျံၤယွၤနကစၢ်, နကပိာ်အကျဲခဲလၢာ်, အဲၣ်အီၤ, မၤယွၤနကစၢ်လၢ မၤယွၤနကစၢ်အတၢ်လၢနသူၣ်ကံၢ်သးလဲဒီးနသးဒီဖျၢၣ်ညါ. တအိၣ်တီနီတစဲးဘၣ်, တယိးနီတစဲးဘၣ်နီၤ, ပှၤမနုၤတယိးဘၣ်. အဝဲန့ၣ်မ့ၢ်ယွၤအတၢ်သးကညီၤလီၤမး, ယွၤအတၢ်သးကညီၤအဃိန့ၣ် ဟဲအိၣ်ဖျဲၣ်လၢပဂီၢ်, ဟ့ၣ်ပှၤတၢ်ခွဲးတၢ်ယာ်ခံတဘျီတဘျီ, အဝဲန့ၣ်ယွၤအတၢ်သးကညီၤ. တမ့ၢ်လၢ လူၤဘၣ်နသးမၤ, 99 မျးကယၤ, ယွၤအဂီၢ် တမျးတကယၤန့ၣ် လၢကစၢ်ယွၤအဂီၢ် ပကမၤယဲန့ၣ်, အကဲန့ၣ်တန့ၢ်ဘၣ်နီၤ. 5 မိၤၡ့ 11 အဆၢဖိ 13, ဒီးတၢ်ကမၤလၢသုမ့ၢ်ဒိကနၣ်သပှၢ်ကတၢၢ် ယတၢ်မၤလိာ်လၢယမၤလိာ်လၢသုလၢမုၢ်မဆါတနံၤအံၤ, လၢသုအဲၣ်ယွၤသုကစၢ်, ဒီးမၤအတၢ်လၢသူၣ်ကံၢ်သးလဲ, ဒီးသုသးဒီဖျၢၣ်ညါဒီး, သူၣ်ကံၢ်သးလဲသးဒီဖျၢၣ်ညါနီၤ, အဝဲအံၤဒုးသးတက့ၢ်တခီတမ့ၢ်ဘၣ်. တဆၢဒီး နဘၣ်အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ်, အဝဲရှဲဒိးအီၣ်ကဲ တုၤအလၢာ်, နဂံၢ်နဘါ, နဂံၢ်နဘါခဲလၢာ်, ပှဲၤဆူၣ်ကဲသ့ဒၣ်အံၤ, အဆူၣ်အတဆူၣ်ဘၣ်နၤ အကဲအံၤလီၤ. ကစၢ်ယွၤသ့ၣ်ဟ့ၣ်လၢာ်က့လဲၣ်, အဖိခွါအိၣ်ပှဲၤဂၤလီၤ, တဂၤ, ဟဲလီၤဒီး, ဟဲလီၤကွၢ်လၢကျဲအဂၤမး, ပှၤအုၣ်က့ၤခီၣ်က့ၤပှၤဟီၣ်ခိၣ်ဖိဒီး ကျဲအဂၤမး, တအိၣ်ယဘၣ်တၢ်အလၢာ်ယလီၤ တၢ်ပှၤတၢ်ဒဲးဘးဖိဘျီဒီး အကတၢၢ်လၢာ်ယလီၤ, အလၢာ်, တဆၢဒီးမ့ၢ်တဲ ဒီးကတိၤထၢစံးဝဲဒၣ် အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်ညါ နတၢ်ကူၣ်တၢ်ဆးတုၤအလၢာ်, ဒီးနဂံၢ်နဘါတုၤအလၢာ်, အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးတက့ၢ်. အဝဲမၤအါလီၤ နအဲၣ်လီၤနသးဒၣ်နဲအသိးတက့ၢ်, အဲၣ်လၢာ်, အဝဲန့ၣ်ပှၤတနီၤနီၤမံၤလၢအဲၣ်လၢာ် ဘၣ်အဲၣ်လၢာ်ကၠီ, ပာ်တီၢ်စဲးန့ၢ်ဘၣ်, အဲၣ်စဲး, မံၤအဲၣ်တစဲးဝဲယၤ, နဘၣ်အဲၣ်လၢာ်ကၠီ, ပျီ, အဃိန့ၣ် လၢပဂီၢ်ကီဧါ, ဘၣ်သ့ၣ်ကကီသ့, ကဲလီၢ်ခံကတၢၢ် 1 ယိၤဟၣ်အခိၣ် 5 အဆၢဖိ 3, အဂ့ၢ်ဒ်အံၤ, ယွၤတၢ်အဲၣ်ယွၤမ့ၢ်အံၤ, ဘၣ်အဲၣ်ယွၤယဲလီၤ, လၢပတိၢ်န့ၢ်အတၢ်မၤလိာ်လီၤ. ပမ့ၢ်အဲၣ်ယွၤဒီး အတၢ်မၤလိာ်န့ၣ် တကီတခဲဘၣ်. အဃိန့ၣ် နံၣ်သီလါသီ ပကမ့ၢ်ယွၤဖိမုၣ်ဖိခွါလၢ မၤသီထီၣ်က့ၤတၢ်အဲၣ် အဲၣ်က့ၤကစၢ်ယွၤလၢစ့ 100% ပှဲၤပှဲၤကိးဂၤဒဲးတက့ၢ်. မ့ၢ်တၢ်ဟ့ၣ်ဂံၢ်ဘါလိာ်သးန့ၣ်လီၤ. တၢ်ဘျုးလီၤ.